ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. KNU မုၢ်တြီၢ်တၢ်ကစီၣ်, လါမၢ်ၡး 28 သီ 2022. တၢ်ကစီၣ်ခိၣ်တီ ပယီၤသုးမီၤစိရိၤခးလီၤကျိဖးဒိၣ်ဆူဒူပူၤသဝီပူၤ. တၢ်ကစီၣ်လၢပှဲၤဖဲလါမၢ်ၡး 27 သီ 2022 အနံၣ် ဂီၤခီ 3 နၣ်ရံၣ် ဒီး 5 နၣ်ရံၣ်အဆၢကတီၢ်, ပယီၤသုးမီၤစိရိၤလၢအအိၣ်ဝဲဒၣ်ဖၣ်ပူၣ်သုးကလၢၤ ဒီးမၤထီတဒူၣ်, ခးလီၤဝဲဒၣ်ကျိဖးဒိၣ် 120 မမ နွံဖျၢၣ်ဆူ ဘုသိကီၢ်ဆၣ်ဘုအဒၢကရူၢ်ပူၤန့ၣ်လီၤ. ဒီးကျိဖးဒိၣ်နွံဖျၢၣ်အံၤ လီၤတဲာ်ဝဲဒၣ်ဒီးဘူးဒီးသဝီဒ်အမ့ၢ်ဝဲဒၣ် နိၣ်ပူၤ, ဖီကၣ်ကၠိ ဒီးထီးယီၢ်ပူၤသ့ၣ်တဖၣ်န့ၣ်လီၤ. ဒီးသဝီလၢအဘူးဒီး ကျိဖးဒိၣ်လီၤတဲာ်တပူၤလီၢ်သ့ၣ်တဖၣ်မ့ၢ်ဝဲဒၣ် ဘုအဒၢသဝီ, တိညိသဝီသ့ၣ်တဖၣ်န့ၣ်လီၤ. ဒီးဒူဖိသဝီဖိသ့ၣ်တဖၣ်စံးဝဲဒၣ်လၢ ကျိဖးဒိၣ်နွံဖျၢၣ်လၢအလီၤတဲာ်ဝဲအံၤန့ၣ် လီၤတဲာ်ဝဲဒၣ်ဖဲ ဃိကၠိခံဖျၢၣ်, ဒီးပိၢ်ဝဲဒၣ်ခံဖျၢၣ်လၢာ်, ဒီးလီၤတဲာ်ဝဲဒၣ်ဖဲ ဘီးကၠိသၢဖျၢၣ်, ဒီးတပိၢ်ဝဲဒၣ်တဖျၢၣ်, ဒီးလီၤတဲာ်ကဒီးဝဲဒၣ်ဖဲ တကၣ်ကၠိခံဖျၢၣ်ပိၢ်ဝဲဒၣ်ခဲလၢာ်န့ၣ်လီၤ. ဒီးတကးဒံးဘၣ်တနံၤဃီအံၤ ဖဲလါမၢ်ၡး 27 သီ 2022 ဟါလီၤခီ 4 နၣ်ရံၣ်အဆၢကတီၢ် ခးလီၤစ့ၢ်ကီးဝဲဒၣ်ကျိဖးဒိၣ် 81 မမ သၢဖျၢၣ် ဖဲမဲၢ်ညူးထၣ်ကရူၢ် ဘူးဒီးကျီထၣ်သဝီ ထံဖီဖးဒ့တၢ်လီၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ ဆၢကတီၢ်ဖဲအံၤ ဒူဖိသဝီဖိလၢအအိၣ်ဘူးအိၣ်တံၢ်ဒီး ဟီၣ်ကဝီၤဒူသဝီတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ် ဘၣ်သုးအိၣ်ခူသူၣ်ကွံာ်အသးလၢတၢ်လီၢ်လၢအပူၤဖျဲးန့ၣ်လီၤ. ဒီးတနံၤညါအံၤ တၢ်ကစီၣ်လၢပအဲၣ်ဒိးပာ်ဖျါထီၣ်န့ၢ်သု မ့ၢ်ဒၣ်ပှဲၤန့ၣ်လီၤ. တၢ်ဘျုးဒိၣ်မး.